ဒီပုၢ်ဝဲၢ် ယကတဲပၠးသုတၢ်ကစီၣ်တခါနီၤ, တၢ်ကစီၣ်တခါဒုးအကဲထီၣ်သးဖဲ ယိၤကီၢ် ကဲထီၣ်သးလၢစူဖးဘူရံၤတၢ်ပၢတကပၤ, ဒီးအကဲထီၣ်သးဒ်လဲၣ်န့ၣ် ပှၤကီၢ်ပယီၤဖိတဂၤနီၤ, ဖဲလၢ 7 သီဂီၤခီအနံၤန့ၣ် အဝဲဘၣ်တၢ်လဲၤထံၣ်အီၤလၢအသံဝဲဒၣ်လၢ အအိၣ်ဝဲဒၣ်ဖဲတၢးခံကထၢတကထၢအပူၤမ့ၢ်နီၤ, ဒီးပှၤလၢအသံတဂၤဟီဒုန့ၣ် အကဲဝဲအပိာ်ခွါ အမံၤမ့ၢ်ဝဲဒၣ်လၢ ကၠီမျိုးမင်း မ့ၢ်နီၤ, ဒီးအဝဲန့ၣ်အသးအိၣ်ဝဲဒၣ် 38 နံၣ် ဒီးတၢ်လဲၤထံၣ်အီၤလၢဖဲအအိၣ်ဖဲတၢးခံကထၢတကထၢန့ၣ်မ့ၢ်နီၤ, ဆ့ကၤတပာ်က့ဘၣ် ဘၣ်ဒီးအပာ်ထဲထဲကူတကုာ်လီၤနီၤ, ဘျီဒုအခိၣ်ဟီဒုန့ၣ်ယါ တၢ်အဘၣ်ဝဲဒၣ်ဒီး ဒ်သိးလၢပှၤမၤဒၢၣ်အီၤ ဒ်သိး တၢ်ဘၣ်ဒိဘၣ်ထံးအလီၢ်ဖးဒိၣ်ခံတီၤမ့ၢ်နီၤ, ဒီးတၢ်ဘၣ်ဒိဘၣ်ထံးအလီၢ်တခါအံၤ အယီၢ်ထဲလဲၣ်တုၤဒၣ်လဲာ်လၢ ပကွၢ်န့ၣ် ပထံၣ်တုၤလၢအခိၣ်နူာ်ညါမ့ၢ်နီၤ. ဒီးဖဲန့ၣ်လၢအဝဲအခါအပူၤဟီဒုန့ၣ်ယါ တၢ်ဖိတၢ်လံၤကျါန့ၣ်ယါ ဟးအိၣ်ပြံအိၣ်ပြါညါန့ၣ်, ဒီးတကးဒံးဘၣ်န့ၣ် တၢ်ထံၣ်စ့ၢ်ကီးဝဲဒၣ်လၢ ဖဲအခါပူၤန့ၣ်န့ၣ် ဖဲအကၠိၣ်အကပၤန့ၣ်မ့ၢ်နီၤ, အအိၣ်ဝဲဒၣ်ဒီးဒီတဘ့ၣ် အိၣ်စ့ၢ်ကီးဒီးကးစ့မ့ၢ်နီၤ. ဒီးတၢးအကစၢ်တဂၤအံၤန့ၣ်န့ၣ် အတဲပၠးဘၣ်ဝဲဒၣ် ပှၤဘၣ်မူဘၣ်ဒါသ့ၣ်တဖၣ်လၢ ပိာ်ခွါတဂၤအံၤမ့ၢ်နီၤ, ကၠီမျိုးမင်းတဂၤအံၤန့ၣ်န့ၣ် လၢအပူၤကွံာ်န့ၣ် အဝဲဒ်သိးလၢဟးအိၣ်ဝဲဒၣ်အခါတအိၣ်ဘၣ်မ့ၢ်နီၤ, ခီပညီန့ၣ် ဟးငါခါသ့ၣ်မတၤသ့ၣ်တအိၣ်ဘၣ်, အါတက့ၢ်န့ၣ် ဟးမံဝဲဒၣ်လၢ ကျဲကပီၢ်ကျဲကပၤ ဒီးလၢစ့ပူၤသ့ၣ်မတၤသ့ၣ်မ့ၢ်နီၤ, ကွၢ်လၢကတၢ်လီၢ်လၢကတိၤဝဲန့ၣ် ဟးမံဝဲခဲလၢာ်လီၤမ့ၢ်နီၤ. ဒီးဖဲန့ၣ် တၢးကစၢ်တဂၤအံၤန့ၣ် အထံၣ်ဝဲဒၣ်လၢအဝဲန့ၣ် အဟးမံဝဲလၢန့ၣ်လၢအံၤကဲန့ၣ်အဃိသတးန့ၣ် အသးကညီၤဝဲအဃိသတးန့ၣ် အဟဲက့ၤကိးဝဲ ဘၣ်ဒုန့ၣ် ဒုးအိၣ်ဝဲဒၣ်လၢ ပှၤပာ်ဝဲဒၣ်တၢ်ဖိတၢ်လံၤအလီၢ်ဒ်သိး စတိခါအံၤန့ၣ်မ့ၢ်နီၤ, အဝဲလဲၤပာ်အိၣ်ဝဲဒၣ် ကၠီမျိုးမင်းဖဲန့ၣ်မ့ၢ်နီၤ. ဒီးတၢ်ခါကစၢ်တဂၤအံၤ စဲးတဲကဒီးဝဲဒၣ်လၢ ကၠီမျိုးမင်းတဂၤအံၤန့ၣ်န့ၣ် အတထံၣ်ဝဲဒၣ်လၢအီၤန့ၣ် အတမၤတၢ်အါအါဘၣ်, တထံၣ်ကြီလၢအမၤတၢ်ဘၣ်မ့ၢ်နီၤ. သနာ်က့န့ၣ် အါတက့ၢ်လၢအထံၣ်ဝဲဒၣ်လၢအီၤန့ၣ် အမူတဘိယူၢ်ဃီ မူထီဘိလီၤကဲန့ၣ်. ဒီးတၢ်ကစၢ်တဂၤအံၤန့ၣ် အတဲကဒီးဝဲဒၣ်လၢ ဖဲပူၤကွံာ်တသီမ့ၢ်နီၤ, ကဘၣ်ဖဲ 6 သီဟါခီလီၤ ကပိာ်ကပၤဖဲန့ၣ်န့ၣ် အထံၣ်လိာ်သးလၢကၠီမျိုးမင်းန့ၣ် ဒီးမၤတကးဘၣ်န့ၣ် အတဲသကိးဘၣ်တၢ်န့ၣ် စံးဝဲဒၣ်လၢမ့ၢ်အီၣ်မ့ၤအီထံဝံၤလံဧါ ကဒံကဒါကဲန့ၣ်မ့ၢ်နီၤ, အသံကွၢ်ဝဲဒၣ်ကကန့ၣ်ဒံးမ့ၢ်နီၤ. ဒီးဖဲ 7 သီဂီၤခီ 7 နၣ်ရံၣ်ဖဲန့ၣ်န့ၣ် ပှၤမၤတၢ်ဖိသ့ၣ်တဖၣ်န့ၣ် အဟဲတဲပၠးဝဲဒၣ် တၢ်ခါကစၢ်လၢကၠီမျိုးမင်းန့ၣ် အဝဲအသံလံမ့ၢ်နီၤ, ဟဲတဲပၠးဝဲဒၣ် တၢ်ကစၢ်ကဲန့ၣ်န့ၣ် အဃိသတးန့ၣ် အကဲဝဲဒၣ်လၢ ပလံးသ့ၣ်တဖၣ်န့ၣ် က့ၤဆဲးကွၢ်ဝဲဒၣ်လၢ CCTV ပူၤ, ဒီးဖဲ 6 သီမ့ၢ်နီၤ ဟါလီၤခီ 7 နၣ်ရံၣ်အကပိာ်ကပၤဖဲန့ၣ်န့ၣ် ကၠီမျိုးမင်းဒီးအသကိးခံဂၤန့ၣ်နီၤ, အဝဲသ့ၣ်ခံဂၤန့ၣ် အက့ၤထီၣ်ဝဲဒၣ်လၢ အဝဲသ့ၣ်အိၣ်တၢ်လီၢ်လၢတၢးခါ ခံကထၢတကထၢန့ၣ်မ့ၢ်နီၤ. မ့မ့ၢ်လၢအသကိးခွါတဂၤဟီဒုန့ၣ် အလဲၤထီၣ်ဆှၢဝဲဒၣ် ကၠီမျိုးမင်းလၢအအိၣ်ဝဲဒၣ်လၢ အတၢးခါအိၣ်တၢ်လီၢ်ဖဲန့ၣ်န့ၣ်, ဖဲန့ၣ် ဖဲလၢကၠီမျိုးမင်းန့ၣ် အက့ၤထီၣ်နုာ်လီၤဝဲဒၣ်လၢအခါပူၤတကၠိၢ်ဖိဘၣ်ဒုန့ၣ် အသကိးသနာ်က့န့ၣ် ဝးနုာ်လီၤပီၢ်ဝဲဒၣ်အခံမ့ၢ်နီၤ. ဒီးဖဲအဝးနုာ်လီၤပီၢ်ဝဲဒၣ် ကၠီမျိုးမင်းအလီၢ်ခံဝ့ၢ်လီၢ်ခံတကၠိၢ်ဖိန့ၣ် အဝဲဟဲက့ၤထီၣ်ကဒါက့ၤဝဲလီၤမ့ၢ်နီၤ. ဒီးအဝဲန့ၣ်မ့ၢ်ဝဲဒၣ်လၢ CCTV ပူၤန့ၣ် တၢ်ထံၣ်ဝဲဒၣ်လၢ စးထီၣ်ဖဲန့ၣ်ဝ့ၢ်လီၢ်ခံန့ၣ် ကၠီမျိုးမင်းန့ၣ် အတဟးထီၣ်ဟးလီၤလၢ အဝဲဒၣ်အခါပူၤဘၣ်, ဒီးပှၤလၢနုာ်လီၤဟးထီၣ်လၢအခါပူၤအလီၢ်ခံကတၢၢ်န့ၣ် မ့ၢ်ဝဲဒၣ်အသကိးခွါတဂၤအံၤန့ၣ် ပှၤကွၢ်ဝဲဒၣ်လၢ CCTV ပူၤန့ၣ် ပှၤတၢ်ထံၣ်ဝဲဒၣ်ကဲန့ၣ်မ့ၢ်နီၤ. အဃိသတးန့ၣ် လၢကၠီမျိုးမင်းတဂၤအံၤအတၢ်သံန့ၣ်န့ၣ် မ့ၢ်အပာ်သဲးလိာ်သးဒီးအသကိးခွါတဂၤအံၤဧါန့ၣ်န့ၣ် ပလံးသ့ၣ်တဖၣ်န့ၣ် တယၢ်ဝဲကဲန့ၣ်မ့ၢ်နီၤ. အဃိသတးန့ၣ် ခဲခဲန့ၣ် အဝဲသ့ၣ်လူၤဃုဝဲဒၣ်အသကိးခွါတဂၤအံၤ လၢကသမံသမိးဝဲအဂီၢ်, ဘၣ်ဆၣ်သနာ်က့န့ၣ် လၢလီၤစဲခဲခဲဟီဒုန့ၣ် တၢ်ဂ့ၢ်တၢ်ကျိၤဟီဒု တၢ်တသ့ၣ်ညါလီၤတံၢ်လီၤဆဲးဒံးဘၣ်. အဃိသတးန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်တခါအံၤန့ၣ် မ့ၢ်က့ၤ update သးလီၤဒုန့ၣ် ယကဟဲတဲပၠးကဒါက့ၤ သုမုၢ်သကိးသ့ၣ်တဖၣ်မ့ၢ်နီၤ. တၢ်ဘျုး.